တၢ်ဘျုးဒိၣ်မးလီၤ. တဂီၤညါအံၤန့ၣ်ဒီး ယသူၣ်ခုသးခု ယသူၣ်ပိၢ်သးဝး ဘၣ်မနုၤလဲၣ်နီၤ, လၢပချုးန့ၢ်ဘၣ်ကစၢ်ခရံာ်အတၢ်အိၣ်ဖျဲၣ်အလါ, ဒီးဖဲမနၤကၢၣ်အဆၢကတီၢ်န့ၣ် ပဖိပလံၤသ့ၣ်တဖၣ်ကိးသတြီထီၣ်ဝဲဆူ December ပကနၣ်ဒီးမုာ်သူၣ်မုာ်သး, ဒီးယဲယနီၢ်ကစၢ်ဒၣ်ယဲဒုး ယသးခုဖးဒိၣ်ဖးဒိၣ်လီၤ. လၢယန့ၢ်ဘၣ်တၢ်ခွဲးတၢ်ယာ်ခီဖျိပသရၣ်ဒိၣ် အဝဲဟ့ၣ်ယၤတၢ်ခွဲးတၢ်ယာ်လၢလါ December အခီၣ်ထံးတသီဒ်အံၤ, အဃိဒီးယသးခုဒိၣ်မး, ဒီးတဘျီဃီစ့ၢ်ကီးန့ၣ်နီၤ, ဒ်ပှၤကညီတဂၤအသိးန့ၣ်နီၤ, ယထံၣ်မှံက့ၤတၢ်လၢယနီၢ်ဆံးအခါ, ဘၣ်မနုၤလၢပကနုာ်လီၤလၢလါ December လီၤန့ၣ်နီၤ, ပှၤလၢပဖိသၣ်ခါဘၣ်နီၤ, ပဖိသၣ်ခါန့ၣ် လါ December မ့ၢ်ကတုၤန့ၣ် ပသးခု, ဘၣ်မနုၤန့ၣ် ဒ်ဖိသၣ်အန့ဆၢၣ်အသိးန့ၣ်ဒီး, ယဲယနီၢ်ကစၢ်ဒၣ်န့ၣ် ယမိၢ်ယပၢ်ဆၢန့ၣ် မၤန့ၢ်ပှၤဆ့ကၤအသီဖိ, မၤန့ၢ်ပှၤဆ့ကၤ, ပသးခု, လါ December ကတုၤလီၤ, လါ December မ့ၢ်ဘၣ်န့ၣ် ပကကၤဘၣ်ဆ့ကၤအသီဖိ, ဒီးပကန့ၢ်ဘၣ်တၢ်ဟ့ၣ် လၢပတံၤပသကိးလၢပဒီပုၢ်ဝဲၢ်တဖၣ်, ပသးခုလၢအဝဲဒ်စ့ၢ်, တုၤဃီဒီးလၢ 24 သီအနၤန့ၣ် သးခုအါဒီးလံ, ဘၣ်မနုၤလဲၣ်, ပှၤဒုးဒဲးခရံာ်အိၣ်ဖျဲၣ်အတၢ်ဒုးန့ၣ် ယဲယနီၢ်ဆံးအခါန့ၣ်, ဒီးယပၢ်န့ၣ် အါတက့ၢ်အဝဲမ့ၢ်တုၤလၢလါ December န့ၣ် အန့ၣ်မၤန့ၢ်ပှၤအီကံအဂၤဝ့ၢ်ဖိဟဲပှ့ၤလၢတီအူဖဲ အသီအဝါဖိ, ဆိဒီးယဲန့ၣ် ယကၤဘၣ်အီကံဝါဝါဖိဒ်ဒ်သိးဒီး ပှၤမၢယကဲမူခိၣ်ကလူး အိၣ်ယသးခု, ဒီးတုၤဒၣ်ယပာ်ကဖၢလၢယသးဒီး ယပာ်ကဖၢလၢယသးဒ်လဲၣ်, အိၣ်တၢ်လၢပှၤတဲပဖိသၣ်ဘၣ်နီၤ, ပဖိသၣ်န့ၣ် မူခိၣ်ကလူး ဒိၣ်တၢ်ဂ့ၤ, အဃိ ယဲယမ့ၢ်ပှၤလၢအဒိၣ်တၢ်ဂ့ၤတဂၤအဃိ ယကဲမူခိၣ်ကလူးလီၤ, ယသးခု, တုၤလၢယဒိၣ်လီၤဒ်သးဘ့ၣ်ဒီး 10 အနံၣ် 10, 12 နံၣ်ဘျီန့ၣ်, ဖဲန့ၣ်န့ၣ် တၢ်ဒုးနဲၣ်မ့ၢ်တၢ်ယဘၣ်ကဲဒၣ်နီၢ်မၤရံ, အိၣ်သးခုအါဒီးလံ, ကဲဘၣ်နီၢ်မၤရံပိာ်မုၣ်လၢအဘၣ်ဆိၣ်ဂ့ၤလၢဟီၣ်ခိၣ်ချၢတဂၤ, ဒ်န့ၣ်စ့ၢ်ဘၣ်ဒီး ဖဲန့ၣ်န့ၣ် မ့ၢ်သးတုၤလၢလါ December ကတုၤ ခရံာ်အိၣ်ဖျဲၣ်အလါကတုၤန့ၣ် ယထံၣ်မှံက့ၤတၢ်သ့ၣ်တဖၣ်ဘၣ် ပသးခုမုာ်ဘၣ်ပှၤ, လၢပအိၣ်ဒီးပကစၢ်ယွၤ လၢအပှဲၤဒီးတၢ်အဲၣ် လၢကဟဲအိၣ်ဖျဲၣ်လီၤလၢပဂီၢ်န့ၣ် ပသးခုလီၤ. ပအိၣ်ဒီးလၢ ဒ်သိးလၢခိစိၤဒီး 24 သီခီဖျိန့ၣ် ပှၤမၤမံဘီၣ်ဘှဲ ဒီးဖဲန့ၣ်အဆၢကတီၢ်န့ၣ် တၢ်ခုၣ်မးခုၣ်လီၤ. ပှၤမၤမံဘီၣ်ဘှဲလၢဆူသကိးမ့ၣ်အူဘၣ် မၤသး Christmas tree အိၣ်ဒီးတၢ်ဘျးလီၤတၢ်ဟ့ၣ်ဖိသ့ၣ်တဖၣ် ဒီးလၢပခိနီၤ လၢခိအန့ဆၢၣ်အတၢ်အထူသနူအသိးန့ၣ် ဟ့ၣ်လီၤသးဒ်သိး ယဲယမိၢ်အဝဲအီၣ်သဲသးသဘံၣ်လၣ်ဆူၣ်စပှၢ်ဟ့ၣ်ဂီၤလၢသဘံၣ်လၣ်ထူၣ် သဲသး အဝဲသးခု တဘျီဘျီလၢတၢ်ဟ့ၣ်အကျါန့ၣ် ပှၤဟ့ၣ်ဂီၤလၢသွဲၣ်လး ဘၣ်မနုၤအဝဲအီၣ်သဘံၣ်လၣ်ဆူၣ်ဒီးဘၣ်ထူၣ်အမဲ ယထံၣ်မှံက့ၤ မနၤကၢၣ်ဒၣ်လဲာ်န့ၣ်ဒီး ယမံပၢၢ်တရံးဘျီန့ၣ် ယသးန့ၣ်ဒီး ယထံၣ်မှံက့ၤ အိၣ်ပျီၣ်ဘၣ်ပှၤမုာ်ဘၣ်ပှၤ လၢပဖိသၣ်အန့ဆၢၣ်အသိးဘၣ်နီၤ တုၤလၢပဒိၣ်ထီၣ်ဒ်သိးဆၢကတီၢ်ခဲအံၤန့ၣ် ပသ့ၣ်ညါဘၣ်က့ၤ မ့ၢ်လါဘၣ်ဆိၣ်ဂ့ၤတလါလၢပအိၣ်ဒီးပပၢ်ကစၢ်ယွၤ လၢအပှဲၤဒီးတၢ်အဲၣ် ပပၢ်ကစၢ်ယွၤလၢအဲၣ်ပှၤဒိၣ်ဒိၣ်အဃိန့ၣ် ဒ်သိးပဝဲသ့ၣ်ဖိသ့ၣ်တဖၣ် ပသုတတုၤဆူတၢ်ဟးဂီၤတဂ့ၤန့ၣ် ဖိခွါထဲတဂၤ ဟ့ၣ်လီၤဝဲလၢပဂီၢ်လၢဘၣ်ဟဲအိၣ်ဖျဲၣ်လၢတၢ်လီၢ်အဖှီၣ်ကတၢၢ် ဒီးတၢ်လီၢ်လၢအလီၤသးဘၣ်အကတၢၢ် ဖဲန့ၣ်ပသ့ၣ်ညါက့ၤ မ့ၢ်ယွၤအတၢ်အဲၣ် ဒီးပကလၢၢ်ဘၣ်က့ၤစ့ၢ်ကီး ယွၤအဲၣ်ပဝဲသ့ၣ်တဖၣ်နီၤ ပလဲၤခီဖျိဘၣ်ဆၢကတီၢ်လၢအကီအခဲသနာ်က့ ကစၢ်ယွၤအဲၣ်ပှၤ ကစၢ်ယွၤအံးက့ၤကွၢ်က့ၤပှၤ အဃိဒီး မ့ၢ်တၢ်သးခုလၢပအိၣ်ဒီးပကစၢ်ယွၤ လၢအပှဲၤဒီးတၢ်အဲၣ်အဃိဒီး ပပာ်ကဖၢလၢဘၣ်စ့ၢ်ကီးပသး ဘၣ်မနုၤလဲၣ်နီၤ လၢပအိၣ်ကံအိၣ်ခါပှၤမၤလိဘၣ် ပမၤလိဘၣ်တဲလၢဟီၣ်ခိၣ်ချၢန့ၣ် တၢ်ဖဲန့ၣ်အခါန့ၣ်ဒီး တၢ်လဲၤထီၣ်လဲၤထီတအိၣ်ဒ်သိးခဲအံၤစိၤ ပှၤကူၣ်ဘၣ်ကူၣ်သ့တဖၣ်တဲဒၣ်ဝဲလၢ တၢ်ဘါဖးဒိၣ်န့ၣ်အိၣ်ဝဲဒၣ် 11 ခါဒီး တၢ်ဘါဖးဒိၣ် 11 ခါန့ၣ် မ့ၢ်ဒၣ်ထဲပဝဲသ့ၣ်ပှၤခရံာ်ဖိအကစၢ်ယွၤတဂၤ လၢဂဲၤဆၢထၢၣ်သမူထီၣ်က့ၤလၢမၤနၢၤတၢ်သံ လၢအပှဲၤဒီးတၢ်အဲၣ်လီၤ. မ့မ့ၢ်တၢ်ဘူၣ်တၢ်ဘါအဂၤစဲန့ၣ် အကစၢ်ယွၤအိၣ်ဒၣ်တက့ၢ် သံဒီးဟါမၢ်လီၤ. အဃိဒီးမ့ၢ်တၢ်ပာ်ကဖၢလၢ ပပာ်ကဖၢလၢဘၣ်ပသးလၢပအိၣ်ဒီးပကစၢ်လၢအမူ လၢအပှဲၤဒီးတၢ်အဲၣ်န့ၣ်လီၤ. အဃိဒီးမုၢ်ဂီၤနၣ်ရံၣ်စ့ၢ်ကီးလၢတၢ်သူၣ်ခုသးခုလၢတၢ်သူၣ်ပိၢ်သးဝးန့ၣ်ဒီး ယဃ့ကစၢ်ယွၤလၢပသရၣ်တဲယၤ ဒီးဖဲန့ၣ်န့ၣ် ဃုထၢထီၣ်မ့ၢ်ကဒ်သိး ပှၤပၢၤလီၢ်ဆ့ၣ်နီၤဖးလီၤလံာ်စီဆှံတတီၤလီၤ. မူခိၣ်ကလူး လၢစိာ်တၢ်သးခုကစီၣ်တဲနီၤ, ယဟဲဆှၢန့ၢ်သုလၢတၢ်သးခုဖးဒိၣ်အကစီၣ်, ယဟဲဆှၢန့ၢ်သုလၢတၢ်သးခုဖးဒိၣ်အကစီၣ်, ဒီးမုၢ်ဂီၤနၣ်ရံၣ်အံၤစ့ၢ်ကီးန့ၣ် တၢ်ဂ့ၢ်လၢယကပမၤလိဝဲဒုးသ့ၣ်နီၣ်ထီၣ်လၢက့ၤပသးန့ၣ် အခီၣ်ထံးကတၢၢ်န့ၣ် မ့ၢ်ဒၣ်တၢ်ဂ့ၢ်လၢမ့ၢ်ဝဲဒၣ် တၢ်ကစီၣ်န့ၣ်လီၤ. ဒီးပအိၣ်မူလၢဟီၣ်ခိၣ်ချၢန့ၣ်ဒီး အိၣ်ဒၣ်တၢ်ဂ့ၤဒီးတၢ်အၢ, တၢ်ဝါဒီးတၢ်သူအ့ၣ်ဒ်န့ၣ်အသိးန့ၣ် တၢ်ကစီၣ်စ့ၢ်ကီးန့ၣ် ကအိၣ်ဒၣ်တၢ်ကစီၣ်လၢအဂ့ၤ, တၢ်ကစီၣ်လၢအအၢလီၤ. တၢ်ကစီၣ်လၢအဂ့ၤဒီးပနၢ်ဟူဒီးပသးခုလီၤ. မ့မ့ၢ်တၢ်ကစီၣ်လၢအအၢစ့ၢ်ဒီး ပနၢ်ဟူန့ၣ်ပသူၣ်တမုာ်ပသးတမုာ်ဘၣ်. အဖဲအံၤစ့ၢ်ကီးခဲအံၤန့ၣ်နီၤ, တၢ်ဂ့ၢ်ဖိလၢယအဲၣ်ဒိးဒုးသ့ၣ်နီၣ်ထီၣ်လီၤက့ၤပသးန့ၣ် လၢလံာ်စီဆှံတၢ်မ့ၢ်တၢ်တီလၢအမ့ၢ်ဝဲဒၣ်တၢ်ကစီၣ်လၢအအၢ, တၢ်ကစီၣ်အအၢန့ၣ် ဖျါဖဲလံာ်မးသဲအဆၢဒိၣ် 2 အဆၢဖိ 3 ဖဲန့ၣ်န့ၣ် ပာ်ဖျါထီၣ်ဝဲမတၤဂ့ၢ်လဲၣ်, စီၤပၤဟ့းရိာ်လီၤ. စီၤပၤဟ့းရိာ်န့ၣ်နီၤ ဖဲလၢအဝဲပှၤမၤကူးသ့ၣ်တဖၣ်ဟဲလၢအအိၣ်ဒီးတဲဘၣ် ပထံၣ်ဘၣ်ဆၣ်တဖျၢၣ်လၢမုၢ်ထီၣ်, ပထံၣ်ဘၣ်ဆၣ်တဖျၢၣ်အဃိန့ၣ်ဒီး ပစီၤပၤသီဒုကအိၣ်ဖျဲၣ်ထီၣ်တဂၤလံ. အဃိန့ၣ် ပအဲၣ်ဒိးဟဲဒီးဘူၣ်ထီၣ်ဘါထီၣ်လီၤ. ဖဲလၢတၢ်ဆၢကတီၢ်ဝဲန့ၣ် စီၤပၤဟ့ရိာ်နၢ်ဟူတဘျီဃီန့ၣ် မ့ၢ်တၢ်ကစီၣ်အအၢအသီလၢအဂီၢ် တၢ်န့ၣ်အဝဲသူၣ်ဒိၣ်သးဖျိး သူၣ်တမုာ်သးတမုာ်လၢၤဘၣ်. ကဘၣ်မ့ၢ်ဒၣ် စီၤပၤန့ၣ်ကဘၣ်မ့ၢ်ဒၣ်ယၤလီၤ. စီၤပၤန့ၣ် ကဟဲထီၣ်အသီန့ၣ် ယလဲၤခီၣ်တသ့ဘၣ်, ယတူၢ်လိာ်တသ့ဘၣ်. အဝဲအသးပှဲၤဒီးတၢ်ကိၢ်တၢ်ဂီၤ ပှဲၤဒီးတၢ်သူၣ်ဒိၣ်သးဖျိးလီၤ. အဃိန့ၣ်ဒီး မ့ၢ်စ့ၢ်ကီးတၢ်ကစီၣ်အအၢလၢအဝဲအဂီၢ်အဃိဒီး အဝဲပှဲၤဒီးတၢ်အၢတၢ်သီတၢ်သူၣ်ကိၢ်သးဂီၤလီၤ. အဝဲန့ၣ် လံာ်စီဆှံတၢ်ပာ်ဖျါစ့ၢ်ကီးန့ၣ်လီၤ. ဒီးဖဲမးသဲအဆၢဒိၣ် 2 အဆၢဖိ 18 စ့ၢ်ကီးဖဲန့ၣ်နီၤ တဲဝဲဒၣ်န့ၣ် နီၢ်ရၤဃ့လး ဟီၣ်ဝဲလၢအဖိတဖၣ်အအိၣ် ခီဖျိတၢ်ကစီၣ်အအၢအသီလၢဟဲလၢပှၤဘၣ်မၤသံ ဟ့ၣ်လီၤစီၤပၤဟ့ရိာ် ဟ့ၣ်လီၤအကလုၢ်လၢ ဖိခွါ ပိာ်ခွါဖိ 2 နံၣ်ဆၢပှၤဘၣ်မၤသံအဃိ နီၢ်ရၤဃ့လးစ့ၢ်ကီးဆၢကတီၢ်ဖဲန့ၣ် တၢ်ကစီၣ်အအၢလၢအဂီၢ်တကးဒံးဘၣ် တၢ်ကစီၣ်လၢအထံၣ်ဝဲလၢအမဲာ်န့ၣ် မ့ၢ်တၢ်ဘျီၣ်ပျံၤလီၤဖုးတၢ်သးဘၣ်အဃိ တဲဝဲနီၤ တၢ်ကထူၣ်ရၤမါ တၢ်ကထူၣ် တၢ်ဟီၣ်တၢ်ယပှဲၤလၢရၤမါအပူၤ ခီဖျိလၢနီၢ်ရၤဃ့လး အတၢ်ထံၣ်ဘၣ် အတၢ်ကလၢာ်ဘၣ် အတၢ်နၢ်ဟူဘၣ်လၢတၢ်ကစီၣ်အအၢလၢအဂီၢ်လီၤ. ပအိၣ်မူလၢဟီၣ်ခိၣ်ချၢန့ၣ်နီၤ ပဝဲကိးဂၤဒဲးန့ၣ် တၢ်ကစီၣ်အအၢန့ၣ် ပတသးလီကီဘၣ်. ပသးလီကီဖဲန့ၣ် ဆၢနၢ်ဟူဒၣ်တၢ်ကစီၣ်လၢအမုာ်လီၤ. ယမ့ၢ်တဲန့ၣ် ယသ့ၣ်နီၣ်ထီၣ်က့ၤ ဖဲလၢယလဲၤအိၣ်ကၠိအခါအခီၣ်ထံးတနံၣ်, ယလဲၤအိၣ်ကၠိအခီၣ်ထံးတနံၣ်န့ၣ် ဖဲပလဲၤလါမ့ၤနီၤ လါမ့ၤတဝးကၠိထီၣ် လါ June အကလၢာ်ဃၣ်ဃၣ်ဖဲန့ၣ်န့ၣ် တၢ်ကစီၣ်ဟဲတုၤဧါ. ဖဲန့ၣ်အခါန့ၣ်ဒီး တၢ်လဲၤထီၣ်လဲၤထီတအိၣ်ဒံးဘၣ်. Phone သ့ၣ်တဖၣ်တအိၣ်ဘၣ်. Phone န့ၣ်အိၣ်ဒၣ်လၢကလၤဝါကၠိတဖျၢၣ်လီၤ. ဒီးဖဲန့ၣ်ဒီး ပှၤဆဲးသွဲၣ်ယၤသ့အီၤတသ့အီၤဒီးနီၤ ပှၤဆဲးလီၤ phone လၢကလၤဝါကၠိ ပှၤဟဲဃ့ၢ်တဲဧါ, နပၢ်အိၣ်တဆူၣ်ဘၣ်ဒီး ဟဲက့ၤဒီး နပၢ်အိၣ်တဆူၣ်ဘၣ် ဟဲက့ၤလီၤ. ဒီးပဟဲက့ၤလီၤ. ဟံးန့ၣ် ပဟဲလၢမုၢ်နၤခီအံၤ တၢ်ဆၢကတီၢ်တလၢဟါခီ 5 နၣ်ရံၣ်အဃိန့ၣ် ပဟဲက့ၤဒီးတနၤ, ယဟဲက့ၤတုၤလၢဘုၣ်စ့ၣ်ဝါဒီး 3 နၣ်ရံၣ်, 3 နၣ်ရံၣ်ဖဲယဟဲက့ၤန့ၣ် ယထံၣ်စဲပပၢ် ယပၢ်တဂၤန့ၣ် အဝဲ ပှၤတဲပှၤကိးတဟူဘၣ်. ဘၣ်ဆၣ်ဒီးယဟဲက့ၤတုၤအီၤန့ၣ် ယတဲ ယလဲၤကိးပၢ်, အဝဲတဲ နလဲၤအိၣ်ကၠိတၢ်ဘၣ်လီၢ်ဘၣ်စးအ့ၣ်, ဒီးနထံၣ်ယဆွေယမျိုးအိၣ်ဖဲန့ၣ် နလဲၤဒံးဝဲ, ယတဲယလဲၤ, ဒီးအဝဲတဲဝဲဝံၤဒီး အိၣ်တတီၤဖိ အသးဟးထီၣ်လီၤ. မ့ၢ်ပှၤကမၢကမၣ်စ့ၢ်ကီးလီၤ ဖဲန့ၣ်ပအိၣ်လၢကပိာ်ကပၤဒီး ပှၤကိးတဟူနီတဘျီဘၣ်, ဒီတဟါန့ၣ်ဘၣ် ဒီတဟါတလၢန့ၣ် ပှၤကိးတဟူလၢၤဘၣ်. ဘၣ်ဆၣ်ယဟဲက့ၤအီၤန့ၣ် အဝဲသံကွၢ်ယၤဒ်န့ၣ် ဒီးတဲဝဲဒၣ်လၢယလဲၤအိၣ်ယဆွေယမျိုးဒီး ဖဲန့ၣ်န့ၣ် တၢ်ကစီၣ်အခီၣ်ထံးတဘျီလၢယလဲၤအိၣ်ကၠိ မ့ၢ်တၢ်ကစီၣ်အအၢလၢယဂီၢ် ဒီးယတၢ်လဲၤခီဖျိဘၣ်လၢယထံၣ်ဘၣ်လၢ အဝဲန့ၣ်တဘျီ, ဒီးဖဲလၢယမၤလိတၢ် 3 နံၣ်တနံၣ်န့ၣ် တၢ်ကစီၣ်ဟဲဂၤလံ, တၢ်ကစီၣ်ဟဲဒၣ် ဒီးခဲအံၤန့ၣ် ယပၢ်န့ၣ်တအိၣ်လၢၤဘၣ်. တၢ်ကစီၣ်ဟဲလၢယမိၢ်န့ၣ် အိၣ်တဆူၣ်ဘၣ်လီၤ. ဖဲန့ၣ်ယသူၣ်ကနီၣ်သးကနီၣ်ဒီး တၢ်ကစီၣ်တခါ ယတမၤမုာ်အနီတစဲးလၢၤဘၣ်. ဒီးယဟဲက့ၤ ဒီးယအိၣ်ဘၣ်စ့ၢ်ကီး ကစၢ်ယွၤအဘျုးအဖှိၣ်ဒီး ကစၢ်ယွၤပာ်မူန့ၢ်ဒံးယမိၢ် လၢယလဲၤအိၣ်ကၠိအကတီၢ်န့ၣ် ဖဲန့ၣ်န့ၣ် phone မ့ၢ်တအိၣ်ဒၣ်က့ ယတသးလီလၢ phone ဘၣ်. ယတအဲၣ်ဒိးလၢ phone ကဟဲလၢယအိၣ်လၢၤဂီၢ်ဘၣ်. ဘၣ်မနုၤန့ၣ်နီၤ မ့ၢ်ထဲတၢ်ကစီၣ်လၢအဟ့ၣ်ယၤတၢ်တမုာ်တပၢၤအဃိန့ၣ် ယတဆၢနၢ်ဟူဘၣ်. ဒ်န့ၣ်အသိးလီၤနီၤ ပဝဲစ့ၢ်ကီးပအိၣ်မူလၢဟီၣ်ခိၣ်ချၢန့ၣ် တၢ်ကစီၣ်လၢအသီန့ၣ် ပတဆၢနၢ်ဟူဘၣ်. ပမ့ၢ်ကွၢ်က့ၤခဲအံၤစ့ၢ်ကီးဒီး တၢ်ကစီၣ်န့ၣ် ပနၢ်ဟူဘၣ်တဘျီတဘျီပသးလီၤဘှံး တဘျီပသးဘၣ်ကိၢ်ဘၣ်ဂီၤ တၢ်ကစီၣ်အိၣ်ကလုာ်ကလုာ်လၢပနၢ်ဟူဘၣ်ဘၣ် လၢခဲထံကီၢ်တၢ်အိၣ်အသးအဖီခိၣ်န့ၣ် မ့ၢ်တၢ်လၢအတမုာ်တပၢၤ အဃိဒီးပတဆၢနၢ်ဟူဘၣ်. အဃိန့ၣ်ဒီး စီၤပၤဟ့ရိာ်နီၢ်ကစၢ်ဒၣ်ဝဲစ့ၢ်ကီး ဒ်စီၤပၤတဂၤအသိးန့ၣ် အဲၣ်ဒိးဒၣ်ဝဲ ယကဘၣ်မ့ၢ်စီၤပၤလီၤ. ယကဘၣ်မ့ၢ်ဒၣ်ပှၤထဲတဂၤလၢပၢဘၣ်ထံကီၢ်လီၤ. အဃိန့ၣ် တၢ်ကစီၣ်သ့ၣ်တဖၣ်တမ့ၢ်တၢ်မုာ်လၢအဂီၢ်အသိးန့ၣ် နၤဒီးယၤစ့ၢ်ကီး လၢပတၢ်လဲၤခီဖျိအပူၤန့ၣ်နီၤ တၢ်ကစီၣ်လၢအမၤမုာ်ပှၤကအိၣ်ဝဲ တၢ်ကစီၣ်လၢအတမုာ်သူၣ်မုာ်သးကအိၣ်စ့ၢ်ကီး လၢပတဆၢနၢ်ဟူဒၣ်လဲာ်ကအိၣ်ဝဲစ့ၢ်ကီး ဒ်ယတဲတ့ၢ်မ့ၢ်ကအသိး ယတၢ်လဲၤခီဖျိန့ၣ်လီၤ. အဃိဒီး တနံၤညါအံၤန့ၣ် တၢ်ကစီၣ်လၢပဝဲပှၤဟီၣ်ခိၣ်ဖိအဂီၢ် ပဝဲလၢပှၤစူၢ်က့ၤနာ်က့ၤတၢ်ဖိတဖၣ်အဂီၢ်န့ၣ် မ့ၢ်တၢ်ကစီၣ်လၢအမုာ်လီၤ. အဃိဒီးတၢ်နီၤဖးတဖိခံဘီ တၢ်ဂ့ၢ်ခံဘီတဘီစ့ၢ်ကီးန့ၣ်ဒီး မ့ၢ်ဒၣ်တၢ်ကစီၣ်အမုာ်လီၤ. တၢ်ကစီၣ်အမုာ်ဖဲန့ၣ် ပထံၣ်ဘၣ်ဖဲလဲၣ်န့ၣ်နီၤ ဖဲလူၤကၣ်အဆၢဒိၣ် 2 ဖဲန့ၣ် ပာ်ဖျါထီၣ်မ့ၢ်ကီးအံၤ မူခိၣ်ကလူးကၤဘြံၤအ့လး ဟးဆှၢဝဲတၢ်သးခုကစီၣ်လၢကစၢ်ခရံာ်အိၣ်ဖျဲၣ်အဂ့ၢ်လီၤ. ကွၢ်ကွၢ် တနံၤအံၤ ပှၤလၢအက့ၤခီၣ်က့ၤတၢ် အိၣ်ဖျဲၣ်သုဂီၢ်လံ. မ့ၢ်တၢ်သးခုဖးဒိၣ်ကစီၣ် လၢပှၤလၢအစူၢ်က့ၤနာ်က့ၤကစၢ်ယွၤတဖၣ် လၢအိၣ်ဒီးအကစၢ်ယွၤ လၢအအဲၣ်ပှၤဒၣ်ဟဲလီၤအိၣ်ဖျဲၣ်လၢပဂီၢ်လီၤ. အိၣ်ပှၤခူဖိဝ့ၢ်ဖိသူၣ်ခုသးခု ဘ့းသလ့ဃ့ၢ်ဒီတဝ့ၢ်ညါ သူၣ်ခုသးခု, ဒီးလၢဆၢကတီၢ်ဖဲန့ၣ်စ့ၢ်ကီး မူခိၣ်ကလူးန့ၣ် အတၢ်မၤအါ လၢဘၣ်ဆှၢတၢ်ကစီၣ်လီၤ. မ့ၢ်တၢ်သးခုကစီၣ်လီၤ. တဆှၢတၢ်အၢအကစီၣ်ဘၣ်. လၢအကျါစ့ၢ်ကီးန့ၣ် ပှၤလၢပှၤဘၣ်တၢ်ထံၣ်အံၣ်ထံၣ်ဆံးအီၤ လၢအမ့ၢ်ပှၤကွၢ်သိတဖၣ်စ့ၢ်ကီး အဝဲနၢ်ဟူဘၣ်စ့ၢ်ကီး မူခိၣ်ကလူးလၢတၢ်နီၤ အဝဲသ့ၣ်အီၤန့ၣ် ဒ်သိးပှၤကွၢ်သိဖိအသိးစိၤ သူၣ်ပျံၤသးဖုးတၢ် ထံၣ်ဝဲတၢ်ကပီၤတဘျီဃီန့ၣ် အသးပျံၤတၢ်လီၤ. ဘၣ်ဘျဲန့ၣ် အဝဲသ့ၣ်အိၣ်ဒၣ်လၢပှၢ်လၢ်ကျါ ဒီးလၢတၢ်ခုၣ်ကတီၢ်, ဒီးဖဲန့ၣ်န့ၣ် မူခိၣ်ကလူးတဲအီၤ တဘၣ်ပျံၤတၢ်တဂ့ၤ, အခဲအံၤမိၢ် ယဟဲဆှၢန့ၢ်သုတၢ်သးခုဖးဒိၣ်အကစီၣ်, ပှၤလၢအအုၣ်က့ၤခီၣ်က့ၤတၢ်ဒီးအိၣ်ဖျဲၣ်လၢပဂီၢ်, အဃိသတးန့ၣ် မ့ၢ်တၢ်သးခုလီၤ. ပတဟဲစိာ်န့ၢ်သုတၢ်သးအုးဒီးတၢ်ပျံၤဘၣ်. တဘျီဃီန့ၣ်နီၤ ပှၤကွၢ်သိဖိတဖၣ် ဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု, ဖဲလၢအဝဲသ့ၣ်ပှၤထံၣ်အံၤထံၣ်ဆံးအီၤ, ဖဲလၢအဝဲသ့ၣ်ပှၤထံၣ်အီၤလၢ ပှၤလူၢ်ယၤတဝ့ၢ်အဆၢကတီၢ်ဒၣ်လဲာ် အဝဲန့ၢ်ဘၣ်တၢ်ဆၢကတီၢ် န့ၢ်ဘၣ်တၢ်သးခုကစီၣ်အဆိကတၢၢ်, အဃိဒီးအဝဲသ့ၣ်ပှဲၤဒီးတၢ်သူၣ်ခုသးခုဒီးပသးလၢ လံာ်စီဆှံပာ်ဖျါစ့ၢ်ကီး အဝဲသ့ၣ်သူၣ်ခုသးခုတဘျီဃီန့ၣ် ဂဲၤဆၢထၢၣ်လဲၤသကိးဆူဘ့းသလ့ဃ့ၣ်လီၤ. တၢ်ကစီၣ်အမုာ်လၢအမၤမုာ်ပဝဲသ့ၣ်ပှၤခရံာ်ဖိန့ၣ် မ့ၢ်ဒၣ်တၢ်ကစီၣ်လၢ ပကစၢ်ခရံာ်အိၣ်ဖျဲၣ်ထီၣ်လံ. ဒီတလါညါစ့ၢ်ကီးမ့ၢ်တၢ်သးခုလၢပကဘၣ်အိးထီၣ်ပသးအမဲာ်, ပအိးထီၣ်ပသးအမဲာ် ပကဘၣ်ပျဲနုာ်အီၤ, အဝဲမ့ၢ်ဟဲအိၣ်ဖျဲၣ်လၢပသူၣ်ကံၢ်သးလဲပအိၣ် တၢ်မုာ်တၢ်ခုၣ်တၢ်သူၣ်မံသးမုာ်ဒ်အံၤန့ၣ် ပှၤကညီဟ့ၣ်ပှၤတသ့ဘၣ်န့ၣ် ပကဒိးန့ၢ်ဘၣ်လၢကစၢ်ယွၤလၢပဘါအီၤတဂၤ အိၣ်ဖျဲၣ်ထီၣ်လၢပဂီၢ်န့ၣ်လီၤ. တၢ်ကစီၣ်အမုာ်ဖိဒီး မ့ၢ်ပထံၣ်ဘၣ်က့ၤလၢယိၤဟၣ် 3, 16 ပဝဲပရူးဘၣ်ကိးဂၤဒဲး ဖဲအပူၤကွံာ်ဘၣ်ကမံးနံးပူၤတသီ ပသရၣ်မုၣ်လီၤထူတဲဒ် ယိၤဟၣ် 3 အဂ့ၢ်စ့ၢ်ကီးန့ၣ်လီၤ. တဂီၤအံၤစ့ၢ်ကီးလၢယွၤအတၢ်အဲၣ် ဒီးတၢ်ကစီၣ်လၢအမုာ်အဃိန့ၣ် တၢ်မၤအသးတခါဒီး အဝဲန့ၣ်မ့ၢ်ဒၣ် တၢ်ကွဲးတခါလၢပှၤဝဲပဖးဘၣ်လၢပနၢ်ဟူဘၣ်လီၤ. မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလီၤ. ဖိသၣ်ဖိခွံနံၣ်ဖိတဂၤဒီး အမိၢ်အပၢ်တအိၣ်ဘၣ်. အမိၢ်အပၢ်တအိၣ်ဘၣ်ဒီး အဝဲဟးဆါဝဲဒၣ် သတင်းစာ လီၤ. ဘၣ်လၢမုၢ်တနံၤဒီးကမ့ၢ်လၢ ဖဲန့ၣ်ခါလၢလါဒံၣ်စဲခရံာ်အိၣ်ဖျဲၣ်အနံၤဒီး အဝဲဟးလၢကျဲမုၢ်ခိၣ်ဒီး တထံၣ်မတၤမးဘၣ်. တၢ်ခုၣ်တၢ်ဂီၤအသး, တၢ်ခုၣ်တၢ်ဂီၤအသးဒီး အဝဲတထံၣ်မတၤမးဘၣ်န့ၣ်န့ၣ် ဖဲန့ၣ်န့ၣ်ဒီး အဝဲလဲၤအိၣ်ဘှံးလၢပၢၤကီၢ်ရူမဲာ်ညါဒီး ပၢၤကီၢ်ရူတဲ ဖိသၣ်ဧၢ, တနံၤညါအံၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢ မူခိၣ်ဖီကလီၤအါမးအဃိ မတၤမးတဟးဘၣ်. ဘၣ်မနုၤလၢနဟးလဲၣ်. အဝဲတဲအီၤ, ဒ်သိးယကအီၣ်ဘၣ်အီဘၣ်အဂီၢ်န့ၣ် ယဘၣ်ဟးသုး, ယဘၣ်ဟးဆါတၢ် အဃိသတးန့ၣ် ယစၢ် ကဲ ဖိသၣ်ဧၢ, ဒ်သိးနကအိၣ်မုာ်အိၣ်ခုၣ်ဘၣ်အဂီၢ်န့ၣ် ယကဟ့ၣ်နၤကျဲ. အိၣ်ဖဲန့ၣ် အဝဲသးခုလီၤနီၤ. အ့ နကဟ့ၣ်ယၤကျဲဒ်လဲၣ်, ယကဘၣ်လဲၤဆါတၢ်လၢမတၤအဟံၣ်လဲၣ်, ယကဘၣ်လဲၤမၤတၢ်လၢမတၤအဟံၣ်လဲၣ်. ဟါ, တမ့ၢ်ဒ်န့ၣ်ဘၣ်. လၢနမ့ၢ်ပိာ်လီၤကျဲဖဲအံၤန့ၣ် ဘျဲဘျဲန့ၣ် ကျဲအကတၢၢ်န့ၣ် နကထံၣ်ကရၢၢ်ဖးလဲၢ်တဖျၢၣ်လီၤဒီး ကရၢၢ်ဖးလဲၢ်တဖျၢၣ်အပူၤန့ၣ် ဟံၣ်ဖးဒိၣ်ကအိၣ်ဝဲတဖျၢၣ်လီၤ. တုၤလၢနလဲၤတုၤဖဲန့ၣ်န့ၣ် လၢပဲတြီဖးဒိၣ်အခီၣ်ထံးန့ၣ် တၢ်ကသံကွၢ်နၤအိၣ်တခါဒီး အ့ ကဲဘၣ်ယၤ အဝဲသးခုလီၤ. မ့ၢ်လဲၣ် ယကလဲၤဘၣ်ဖဲန့ၣ်တဲဝဲဒၣ်နီၤ, နမ့ၢ်လဲၤတုၤဖဲန့ၣ်န့ၣ် နကအိၣ်မုာ်အိၣ်ခုၣ်ဘၣ်လီၤ. အဝဲသူၣ်ခုသးခုလီၤ. အဝဲသူၣ်ခုသးခုအဃိန့ၣ်ဒီး အဝဲဖဲန့ၣ်န့ၣ်ဒီး ပၢၤကီၢ်တၢ်တဲအီၤ နမ့ၢ်လဲၤဖဲန့ၣ်န့ၣ် တၢ်ခူသူၣ်အီၤန့ၣ်ကဘၣ်အိၣ်တခါ လၢပှၤကအီၣ်ထီၣ်နၤပဲတြီန့ၣ် ကသံကွၢ်နၤတၢ်ဒီး ကသံကွၢ်တၢ်မနုၤလဲၣ်. အဝဲကသံကွၢ်နၤ ယိၤဟၣ် 3:16 ဒီး နမ့ၢ်သ့ၣ်ညါန့ၣ် အဝဲကအီၣ်ထီၣ်နၤပဲတြီတဘျီဃီလီၤ. တဘျီဃီအဝဲသူၣ်ခုသးခုဘျီလၢအသးပူၤန့ၣ် ယိၤဟၣ် 3:16 ယိၤဟၣ် 3:16 လဲၤဝဲလီၤ. လဲၤတုၤတဘျီဃီန့ၣ် အဝဲ ဒိထီၣ်ဝဲဒၢလွဲဖိဒီးဖဲန့ၣ်န့ၣ် ပှၤဟဲသံကွၢ်အီၤဘၣ်, နသးလဲၤဖဲလဲၣ်. ယသးဟဲလၢဖဲအံၤလီၤ. တၢ်ဂ့ၢ်မနုၤလဲၣ်. ယိၤဟၣ် 3:16 ဒီး ယိၤဟၣ် 3:16 ဖိသၣ်တသ့ၣ်ညါဘၣ်, ဘၣ်ဆၣ်အသးခုဒိၣ်မးလၢ ပၢၤကီၢ်တၢ်တဲအီၤ နမ့ၢ်လဲၤတုၤလီၤဝဲဖဲန့ၣ်န့ၣ် နမ့ၢ်တဲယိၤဟၣ် 3:16 န့ၣ် နကအိၣ်မုာ်အိၣ်ခုၣ်ဘၣ်လီၤန့ၣ် အဝဲအသးခု. အဃိသတးအဝဲတဲယိၤဟၣ် 3:16 ဒီးလဲၤတုၤ ပှၤအီၣ်ထီၣ်ဒီးပဲတြီလီၤ. ဒီးပှၤအီၣ်ထီၣ်ပဲတြီတုၤန့ၣ်ဘျီဒီး အဝဲလဲၤတုၤလၢဟံၣ်ဖးဒိၣ်တဖျၢၣ်အပူၤဘျီန့ၣ် ထံၣ်ဝဲလၢဖံသးပှၢ်တဂၤ, ဒီးဖဲန့ၣ်ဖံသးပှၢ်တဂၤတၢ်တဲအီၤ, နသ့ၣ်ညါယိၤဟၣ် 3:16 ဧါ, ယသ့ၣ်ညါန့ၣ်, ယသ့ၣ်ညါန့ၣ်လီၤ. ဖံသး နမ့ၢ်သ့ၣ်ညါဒ်တၢ်ဘျုးလီၤ. ဆိုတော့ ဖံသးပှၢ်န့ၣ် အန့ၣ်နီၤ ပျးအီၤတၢ် တၢ်အီၤန့ၣ် အဝဲန့ၣ် တၢ်ခုၣ်တၢ်ဂီၤဒီးဟးဒီးဘၣ်အၢဘၣ်သီကူကၤတအိၣ်ဒီး ဖံသးပှၢ်န့ၣ် မၢအလဲၤလုၢ်ကဆဲးကဆှီထံ ဒီးတၢ်ခုၣ်အဆၢကတီၢ်ဒီး ပှၤမၤန့ၢ်အထံကိၢ်ဒီးထံခုၣ်, ဒီးဖံတဲအီၤ, လဲၤလုၢ်ဘၣ်ကဆှဲကဆှီနသးဖဲန့ၣ်, ဒီးတၢ်ကူတၢ်ကၤဒီး ယကကတဲာ်ကတီၤန့ၢ်နၤ. တဘျီဃီဖိသၣ်ဖိဝဲအံၤန့ၣ် တဲဝဲနီၤ, လဲၤနုာ်လၢတၢ်လုၢ်ထံအလီၢ်တဘျီ ယိၤဟၣ် 3:16, ယိၤဟၣ် 3:16 အသးခုရူၢ်ဝဲဒၣ်လၢယိၤဟၣ် 3:16 ဒီး လုၢ်ဝဲထံဖိန့ၣ်လီၤ. လုၢ်ထံဝံၤဒီး ယိၤဟၣ် 3:16 အသးခု, ဟဲက့ၤတဘျီအဖံတဲအီၤ ကဲ, အဒ် ခဲအံၤပကအီၣ်ပဆၣ်လီၤဒီး ပကအီၣ်ပဆၣ်လီၤ. မၤမၤကဆှဲကဆှီသးဝံၤ လဲၤဒုးလၢတၢ်အီၣ်အဒၢးကပူၤဘျီ ထံၣ်ဝဲတၢ်အီၣ်တၢ်အီတဆၢဘၣ် အသးခုဘၣ်ဒီးလံ. ယိၤဟၣ် 3:16 န့ၣ် မ့ၢ်မၤတၢ်အီၣ်အဝံၣ်အဘဲလၢယဂီၢ်လီၤမးလဲၣ်န့ၣ် အဝဲသူၣ်ခုသးခုဝဲ, အဝဲသူၣ်ခုသးခုလီၤ အီၣ်ပသ့အါယၤပါယၤလီၤ. အဖံတဲ အဝဲအံၤမ့ၢ်နဂီၢ်လီၤဒီး တၢ်န့ၣ် အဝဲဟးဃ့အီၣ်ဒီး အန့ၣ်ဒီတနံၤန့ၣ်နီၤ ဟးဝဲန့ၣ်လီၤဘှံးလီၤတီၤ မ့ၢ်လၢမူခိၣ်ဖီလီၤဒီးအဃိဒၣ်ဒီး အဝဲတမၤဘၣ်တၢ်ဘၣ်န့ၣ် သးဝံၣ်သးစ့ၤ, သးဝံၣ်သးစ့ၤ အီၣ်ပသ့အါယၤပါယၤလီၤ. အီၣ်အါယၤပါယၤဝံၤဘျီအဖံတဲအီၤ နအီၣ်တၢ်အါယၤပါယၤဝံၤလံဘဲလံ ကဟဲက့ၤဒီး နတဲယၤလၢယိၤဟၣ် 3:16 န့ၣ် နသ့ၣ်ညါန့ၣ် နသးတဲဘၣ်ယၤအခီပညီတစဲး. အဖံဧၢ, ယသ့ၣ်ညါဒၣ် ယိၤဟၣ် 3:16 လၢယလုၢ်ဘၣ်ထံချီကကိၢ်ကလၢၤလၢၤ ဖိမုၣ်ဒိၣ်မးနီၤ, မၤမုာ်ယၤဟ့ၣ်ဂံၢ်ဟ့ၣ်ဘါယၤ. မ့ၢ်ဧါ, မ့ၢ်. ကဲ, ခံခါတခါန့ၣ်တၢ် ယိၤဟၣ် 3:16 န့ၣ် မ့ၢ်တၢ်သးခုလၢယဂီၢ်လၢယအီၣ်ဘၣ်ဝံၣ်ဝံၣ်ဘဲဘဲလီၤ. ဘၣ်မနုၤန့ၣ် ယၤမးယတအီၣ်ဘၣ်ဘူးတၢ်အီၣ်ဒ်အံၤဘၣ်, ခဲလၢယိၤဟၣ် 3:16 ယအီၣ်ဘၣ်တၢ်အီၣ်ဒ်လီၤ. အိၣ်အဝဲသးခု, သးခုဘၣ်တဲဘၣ်အဖံဘၣ်န့ၣ် ဖဲန့ၣ်န့ၣ် အဖံတဲအီၤ မ့ၢ်ဒ်န့ၣ်ဒီး နကဘၣ်နုာ်လီၤဆူနလီၢ်ဘံအလီၢ်လီၤ. ဘျီလဲၤကွၢ်လီၤ အဖံဧၢ, ယိၤဟၣ် 3:16 မ့ၢ်ဒၣ်တၢ်လီၢ်မံဝဲအံၤလီၤ. တၢ်လီၢ်လၢအကပုာ် တၢ်လီၢ်လၢအကလၢၤ, ယသးမူသမူလၢယစးဒီးယလိၣ်တုၤ ယတမ့ၢ်အယမ့ၢ် မ့ၢ်ယိၤဟၣ် 3:16 လီၤ. ဖဲန့ၣ်ဒီးအဝဲလဲၤမံလီၤဒီး ဖဲန့ၣ်န့ၣ် အဖံန့ၣ်သိၣ်လိပျးအီၤနီၤ, ဖံတဂၤန့ၣ် နဲၣ်ပျးအီၤ လံာ်စီဆှံအခီပညီတဲဘၣ်အီၤ တၢ်ဂ့ၢ်တၢ်ကျိၤဒီး လၢခံန့ၣ် သးစၢ်ဖိသၣ်ဖိဝဲန့ၣ် လၢခံန့ၣ်ကဲထီၣ်ဘၣ်ဝဲဒၣ် ပှၤမၤတၢ်သးခုကစီၣ်တဂၤလီၤ. မ့ၢ်တၢ်ကစီၣ်အမုာ်လၢအဝဲအဂီၢ် ဒီးမ့ၢ်စ့ၢ်ကီးတၢ်ကစီၣ်မုာ်လၢပဝဲပှၤဟီၣ်ခိၣ်ဖိ လၢပအဲၣ်အီၤပရူးအီၤ လၢယွၤအဲၣ်ဟီၣ်ခိၣ်ဖိ ယွၤဟ့ၣ်ပှၤတၢ်အုၣ်က့ၤခီၣ်က့ၤ. အဃိန့ၣ်ဒီး တၢ်ကစီၣ်လၢအမုာ်သ့ၣ်တဖၣ်အံၤန့ၣ် မၤမုာ်ပှၤ တဘျီပမ့ၢ်ထံၣ်မှံက့ၤတၢ်လၢပလဲၤခီဖျိလၢတၢ်ကစီၣ် တၢ်လဲၤခီဖျိလၢ မၤဘူၣ်ပသးန့ၣ် ပဒံကမှံထီၣ်က့ၤ ဒ်သိးယတဲမုၢ်ကလီၤ ဖဲလၢယထံၣ်ထီၣ်က့ၤ ယမှံလၢပဖိသၣ်ခါအံၤ တၢ်မၤသးခရံာ်အိၣ်ဖျဲၣ် ပျီၣ်ဘၣ်ဝဲမ့ၢ်နီၤ, ပျီၣ်ဘၣ်ဘျီပနံၤကမှံ. အဃိန့ၣ်ဒီး မ့ၢ်ဒၣ်တၢ်သးခုလၢပဂီၢ် လၢပအိၣ်မူအဆၢကတီၢ် ပအိၣ်ဒီးပကစၢ်ယွၤလၢအအဲၣ်ပှၤ ဒီးတၢ်ကစီၣ်လၢအမုာ်န့ၣ် ပဆၢနၢ်ဟူ ဒီးခဲအံၤပတုၤအိၣ်ပှၤလံ. လါ December မ့ၢ်ခရံာ်အိၣ်ဖျဲၣ်အလါ မ့ၢ်တၢ်ကစီၣ်လၢပဂီၢ်လၢအမုာ်ဒိၣ်မး လၢပှၤလၢအစူၢ်က့ၤနာ်က့ၤတၢ်ဖိတဖၣ်အဂီၢ်လီၤ. အဃိဒီး ပဝဲကိးဂၤဒဲး လၢတၢ်အိၣ်မူပူၤ တၢ်လဲၤခီဖျိဒ်လဲၣ်ဒ်လဲၣ်နာ်က့ တုၤမ့ၢ်လါ December ခရံာ်အိၣ်ဖျဲၣ်အလါန့ၣ် မ့ၢ်တၢ်ကစီၣ်အမုာ်ဟဲတုၤအိၣ်ပှၤဃီ ပဘၣ်သူၣ်ခုသးခုသူၣ်ပိၢ်သးဝးလၢယွၤအပူၤလီၤ. ထါသးဖိသၣ်အတၢ်သးဝံၣ်ဖိတယုၢ်ဒီး တၢ်ကစီၣ်အမုာ် ယဟဲဆှၢဆူနအိၣ် မ့ၢ်ဝဲကစၢ်ခရံာ်သးဘိအိၣ်ဖျဲၣ်အကစီၣ်, မ့ၢ်သးခုကစီၣ်လၢပဝဲကိးဂၤအဂီၢ်လီၤ. မ့ၢ်တၢ်သးခုကစီၣ်လၢပဝဲကိးဂၤဒီး တၢ်သးခုတၢ်သးမုာ် ပှၤဟ့ၣ်ပှၤသ့ မ့ၢ်ဒၣ်ကစၢ်ယွၤလီၤ. အဃိဒီးမုၢ်ဂီၤနၣ်ရံၣ်အံၤ လၢတၢ်ကတိၤတၢ်အါတၢ်စှၤအပူၤ တၢ်ကစီၣ်လၢအဟ့ၣ်ပှၤ ကဟ့ၣ်ဒၣ်ဝဲတၢ်ကစီၣ်လၢအမုာ်တက့ၢ်. သုတမ့ၢ်တၢ်ကစီၣ်လၢအအၢတဂ့ၤန့ၣ် ဒ်မူခိၣ်ကလူးတဲအသိး တနံၤအံၤ ယဟဲဆှၢန့ၢ်သုလၢတၢ်သးခုဖးဒိၣ်အကစီၣ်အသိးန့ၣ် ပဝဲတၢ်လဲၤခီဖျိအပူၤ ပကန့ၢ်ဘၣ်ထဲ တၢ်ကစီၣ်လၢအမုာ် ဒီးပကမူမၤလၤကပီၤကစၢ်ယွၤ ဒီးပကပျဲခရံာ်ပၢပှၤလၢတၢ်အိၣ်မူတၢ်လဲၤခီဖျိန့ၣ်တက့ၢ်. တၢ်ဘျုးဒိၣ်မး.